ဟါလၢအဂ့ၤ တမူတကိး ပှၤကွၢ်တၢ်ကစီၣ်ဖိခဲလၢာ်ခဲဆ့, တနံၤညါအံၤ ယအိၣ်ဒီးတၢ်ကစီၣ်ဖုၣ်ဖုၣ်ကိာ်ဖိတခါခံခါ လၢအဲၣ်ဒိးဟဲဖးပျးဒုးသ့ၣ်ညါ ဟဲစံးကတိၤသကိးဒီးဒီပုၢ်ဒီဝဲၢ်သ့ၣ်တဖၣ်, တၢ်တခါန့ၣ် ယဟံးန့ၢ်လၢ ဘီကီငါလါ ဒီးကွဲးဝဲဒၣ်ဖဲ 13/9/2018 န့ၣ်, အခိၣ်တီန့ၣ် တဲဝဲဒၣ်ပယီၤသုးအတၢ်လီၢ်ဖဲဘၣ်နလံၣ် ခးလီၤကျိဖးဒိၣ်လၢသဝီပူၤ, ဒီးခးလီၤစ့ၢ်ကီးဖဲဘုခ့ကျိးန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ပိာ်ထွဲထီၣ်သးခံလၢညါယဖးလၢညါလၢအပူၤကွံာ်န့ၣ်လီၤ. အဝဲန့ၣ်ပိာ်ထွဲထီၣ်က့ၤသးခံ အဃိသတးဒီးကွဲးဝဲဒၣ်ဒ်အံၤ အပူၤကွံာ်န့ၣ်, ဖဲ 4/8/2018 ပှၤခိးခးဝဲဒၣ်ပယီၤသုးတဂၤသံဃုာ်ဝဲဒၣ်ဒီးအဖိဒီးအမါ ဖဲဘုခ့ကျိးကပၤန့ၣ် ဒ်သိးဒီးပသ့ၣ်ညါဘၣ်တ့ၢ်လံအသိးန့ၣ်, ဒီးဖဲ 10/8/2018 ပယီၤသုးကိးတၢ်အိၣ်ဖှိၣ်မၢဝဲသဝီဖိသ့ၣ်တဖၣ် ကျီပျီအဘုခ့ကျိး လၢကျဲကပၤသ့ၣ်တဖၣ်န့ၣ် ခံကပၤလၢာ်န့ၣ် ကျီမ့ၢ်ပျီတဲဝဲဒၣ်, ဒ်သိးတၢ်ခိးခး အသုဝဲသုတကဲထီၣ်လၢၤတဂ့ၤ ဒီးခီဖျိလၢတၢ်ဂ့ၢ်ဝဲန့ၣ် တဲဝဲဒၣ်ဒီးဖဲ 19/2010 လါထီၣ်ခွံသီ, ဝံသးစူၤ, လါခွံဘ့ၣ်တဘ့ၣ် 2018 ပယီၤသုးရ့ၣ် 17 အတၢ်လီၢ်မ့ၢ်ဝဲဒၣ်ဖဲဘၣ်နလံၣ် တတီၤဃီန့ၣ်လီၤ. ဖဲဘၣ်နလံၣ်န့ၣ် ခးလီၤဝဲဒၣ်ကျိဖးဒိၣ်လၢသဝီ ကိးဝဲဒၣ်လၢကူယိ အပူၤ, မ့ၢ်ဝံၤလီၤန့ၣ် ဒီးဖဲ 13 လါထီၣ်ခွံလါတလါ 2018 တၢ်ဆၢကတီၢ် 6 နၣ်ရံၣ်ဂီၤခီ ခးလီၤကဒီးဝဲဒၣ်ကျိဖးဒိၣ်မးမး 60 မးမးန့ၣ် ခံဖျၢၣ်, ဒီးလၢသဝီန့ၣ် ကိးဝဲဒၣ်မံၤလၢနါမိၢ် တၢ်လီၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ယိၤဒိၣ်အကီၢ်စဲၣ်ခဲလၢာ်လီၤနီၤ. ခးလီၤဝဲဒၣ်ကျိဖးဒိၣ်လၢသဝီနါမိၢ်အပူၤ, ဒီးတနံၤဃီအံၤ ပယီၤသုး လဲၤဟံးန့ၢ်ဝဲဒၣ်ကါထဲတၢ်န့ၣ်, ကါထဲတၢ်လၢပှၤသူဝဲဒၣ်လၢကျိးလၢသဝီပူၤသ့ၣ်တဖၣ်န့ၣ် လဲၤထဲဟးဂီၤဝဲဒၣ်သဝီဖိအဘုခ့ကျိး လၢအဘူးဒီး သုးအစခါ သုးအတၢ်လီၢ်သ့ၣ်တဖၣ် ဖဲန့ၣ်န့ၣ် တဲဝဲဒၣ်, ဒီးဘုခ့ကျိးန့ၣ် ဟးဂီၤဝဲဒၣ် န့ၣ် ဟးဂီၤဝဲဒၣ် 10 ไร่ လၢယိၤကျိာ်နီၤ အ ไร่ 10 န့ၣ်လီၤ. အဃိသတးဒီးန့ၣ် အဝဲအံၤန့ၣ် တၢ်ကစီၣ်တိခိၣ်တခါ, ဒီးပထံၣ်ဘၣ်လၢပယီၤသ့ၣ်တဖၣ်န့ၣ် တဲတဘၣ်ဘၣ်နီၤ မ့ၢ် စးထီၣ်လၢပှၤလဲၤခိးခး အဝဲ ပယီၤသုးတဂၤလၢအလဲၤပှ့ၤတၢ်လၢတလးပူၤ, လဲၤပှ့ၤတၢ်လၢကျးပူၤလၢဖၠါပူၤဟဲက့ၤ သံဃုာ်ဒီးအမါဒီးအဖိတဘျီဝံၤအလီၢ်ခံန့ၣ် လၢမဟါတလါလံနီၢ်ကီၢ်န့ၣ် တၢ်ဂ့ၢ်ဝဲန့ၣ် တုၤမ့ၢ်လၢအကဲထီၣ်ဘျီန့ၣ် ပထံၣ်ဘၣ်က့ၤလၢပယီၤသုးသ့ၣ်တဖၣ်န့ၣ်မ့ၢ် ပှၤကညီတဲမ့ၢ်အယီၤကါဃီသ့ၣ်ညါဘၣ်. စးထီၣ်ဖဲန့ၣ်ဝံၤအလီၢ်ခံန့ၣ် အဝဲဒၣ်ကိးအိၣ်ဖှိၣ်ပှၤသဝီဖိတဘျီဒ်သိးဒ်ယဖးပူၤကွံာ်အသိးန့ၣ် မၢပှၤကျီပျီပှၤဘုခ့ကျိး, ကျီပျီပှၤဘုခ့ကျိးဝံၤဘျီန့ၣ် တက့ၢ်နၤဒံးဘၣ်. ဖဲအပူၤကွံာ်ဒီး ဖဲလါထီၣ်အသီ 10 န့ၣ် အဝဲခးလီၤဒီးကျိဖးဒိၣ်ဒီးလၢပှၤဘုခ့ကျိးပူၤဒီး ခးလီၤဒီးလၢသဝီပူၤဒီး မ့ၢ်ဝံၤဘျီန့ၣ် 13 သီန့ၣ် တဲဝဲဒၣ်အဝဲ လဲၤ တလါညါအံၤလီၤ 13 သီန့ၣ် အဝဲလဲၤဟံးန့ၢ်ဒၣ်ကါထဲတၢ် ပှၤထဲတၢ်လၢဘုခ့ကျိးပူၤသ့ၣ်တဖၣ်န့ၣ် ပလဲၤထဲဝဲဒၣ်ပှၤသဝီဖိအဘုခ့ကျိးဟးဂီၤဒီးအ ไร่ 10 ဒီး တၢ်န့ၣ် ယဘၣ်ကွၢ်ကွၢ်က့ၤန့ၣ် ဘၣ်ဒီးပှၤသ့ၣ်တဖၣ်န့ၣ် အယီၤကါလၢာ်လံ. ဒီးဆိကမိၣ်ဝဲဒၣ်လၢပှၤကအိၣ်ခိးခးအီၤလီၤ. ဒီးယဆိကမိၣ်သးပှၤဒိၣ်န့ၣ် ခီဖျိလၢယီၤကါပျံၤတ့ၢ်တၢ်လံအဃိသတးဒီးန့ၣ် အဝဲ ဘၣ်တဘၣ်န့ၣ် မုၢ်နၤခီ အသုဝဲမ့ၢ်ခိးက့ၤလၢမုၢ်နၤခီ ကလံၤဟဲဘၣ်ဘုခ့ကျိး ဘုခ့ထူၣ်ဟူး ယဆိကမိၣ်သး ဆိကမိၣ်ဝဲဒၣ်လၢ ပှၤကဟဲအိၣ်ခိးခးအီၤခဲလၢာ်လီၤ. ပှၤဒိၣ်န့ၣ် ယဆိကမိၣ်သး အခိၣ်နူာ်မဒုမတၤပျံၤတၢ်ယီၤကါလၢာ်လံ အန့ၣ်တဘျီလီၤနီၤ. ပှၤမ့ၢ်လဲၤမၤဖုးအီၤကန့ၣ်ခံဘျီသၢဘျီ ဆိကမိၣ်သးဘၣ်ဒီးပယီၤအဝဲသုးဝဲ အသုးအတၢ်လီၢ်လၢာ် ယဆိကမိၣ်ဒ်န့ၣ်မ့ၢ်နီၤ. အဝဲန့ၣ်ပယီၤသုးမၤထီၣ်အစံာ် ဒီးတၢ်ကစီၣ်ခံခါတခါန့ၣ် ဟံးန့ၢ်စ့ၢ်ကီးဖဲ အဝဲဖဲဘီကီငါလါစ့ၢ်ကီး တၢ်ကစီၣ်ခိၣ်တီကွဲးဒၣ် Cambodia အကီၢ်ခိၣ် Hun Sen ကတိၤအိၣ်ဃူဝဲဒၣ်ပယီၤဒီးကၠီၣ်တဲၣ် စံးဝဲဒၣ်လၢကီၢ်မုၢ်နုာ်သ့ၣ်တဖၣ်န့ၣ် အဟဲမၤဆူၣ်တၢ်တဂ့ၤ, မ်သုတဟဲမၤဆူၣ်တၢ်တဂ့ၤ တဲဝဲ. ဖဲ 13/9/2018 န့ၣ် Hun Sen Cambodia အကီၢ်ခိၣ်ကတိၤလီၤတၢ် ဖဲ ထံကီၢ်လၢမဲၢ်ခိၣ်အနံၤသ့ၣ်တဖၣ်, ထံကီၢ်လၢအအိၣ်လၢ အဝဲမဲၢ်ခိၣ်အထံကျိနံၤသ့ၣ်တဖၣ်န့ၣ် အတၢ်အိၣ်ဖှိၣ်သကိး, ဒီးမ့ၢ်တၢ်အိၣ်ဖှိၣ်လၢအဘၣ်ထွဲစ့ၢ်ကီးဒီး WEF, World Economic Forum လၢ Southeast Asia တခီ, အဝဲကတိၤလီၤဝဲဒၣ်တၢ်ဖဲ Hanoi Vietnam အကီၢ်န့ၣ်, ဖဲ 13/9/2018 န့ၣ် စံးဝဲဒၣ်လၢ ကီၢ်လၢအတအိၣ်လၢမဲၢ်ခိၣ်ထံနံၤဘၣ်သ့ၣ်တဖၣ် တနီၤနီၤ ကတိၤအၢသီပဲာ်ထံနီၤဖးထံကီၢ်လၢမဲၢ်ခိၣ်နံၤတဖၣ် ထံကီၢ်သ့ၣ်တဖၣ်န့ၣ် တကျၢၤတၢ်နီတမံၤဘၣ်, တသ့ၣ်ညါတၢ်မ့ၢ်တၢ်တီဘၣ်. အဃိ ကြၢးလၢကပတုာ်ကွံာ်အတၢ်ဂီၤစုဂီၤခီၣ်သ့လံ. အဝဲအံၤန့ၣ် ယဆိကမိၣ်သး Hun Sen အတၢ်တိာ်ပာ်န့ၣ် အဲၣ်ဒိးတဲဝဲဒၣ် ကီၢ်လၢကီၢ်မုၢ်နုာ်သ့ၣ်တဖၣ်န့ၣ်လီၤ. ကီၢ်မုၢ်နုာ် ဒ်သိးဒီးမတၤလီၤ ဒ်သိးဒီးလၢ Europe တကပၤ ဒ်သိးဒီးအမဲရကၤတကပၤဒ်န့ၣ်မ့ၢ်နီၤ. ဒီးကီၢ်လၢအအိၣ်လၢမဲၢ်ခိၣ်အနံၤဃုဘ့ၣ်န့ၣ် ဒ်အမ့ၢ်ဝဲဒၣ်ထံကီၢ်လၢ ကၠီၣ်တဲၣ်ကီၢ် ပယီၤကီၢ် လါအိကီၢ် Cambodia အကီၢ် Vietnam အကီၢ် ဒီးတရူးအကီၢ် ခဲလၢာ်န့ၣ် ကီၢ်ဃုဘ့ၣ် လၢအအိၣ်လၢ အဝဲမဲၢ်ခိၣ်အထံကျိနံၤ အဝဲန့ၣ် Hun Sen တဲဝဲဒၣ်လၢ တအဲၣ်ဒိးမၢကီၢ်မုၢ်နုာ်သ့ၣ်တဖၣ်န့ၣ် ဟဲဂီၤစုဂီၤခီၣ်ဘၣ်ဃးဒီး အဝဲထံကီၢ်လၢအအိၣ်လၢမဲၢ်ခိၣ်အနံၤသ့ၣ်တဖၣ်န့ၣ် အဂ့ၢ်ကျိၤအါရၣ်လဲၣ်တဂ့ၤ. အဝဲန့ၣ်ပထံၣ်ဘၣ်လၢ Hun Sen အတၢ်ပာ်သူၣ်ပာ်သး, Hun Sen အတၢ်ပာ်သူၣ်ပာ်သးဒီးကီၢ်မုၢ်နုာ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်အဂၤတခါကဒီးန့ၣ် ဒိးန့ၢ်ဘၣ်အနီၢ်ကီၢ်န့ၣ် အဟးထီၣ်လၢဖဲမဟါလံ တၢ်ကစီၣ်ဝဲအံၤန့ၣ် မ့ၢ်တၢ်ကစီၣ်ဖုၣ်ကိာ်ဖိတခါ ဟံးန့ၢ်လၢအဝဲ Khin Thet, KHIN, Khin, THET, Khin Thet အဝဲကွဲးဝဲဒၣ်ဖဲ တဲဝဲ 16 9 2018 ဖဲဂီၤခီ 8 နၣ်ရံၣ် 45 ပနံးန့ၣ် ပှၤဃိာ်ဖိတဖၣ်လၢဝ့ၢ်ဖၣ်အၣ် စံၣ်ထူၣ်ဖျဲးကွံာ်ဝဲဒၣ်လၢဃိာ်အချၢ ခဲလၢာ်န့ၣ် 46 ဂၤ မ့မ့ၢ်လၢအပိာ်မုၣ်ပှဲၤဂၤ အပိာ်ခွါပှဲၤဂၤလဲၣ်ခီန့ၣ် တသ့ၣ်ညါဒံးဘၣ်. ဒီးဃ့ထူၣ်ဖျဲးဝဲဒၣ် လၢမနုၤအဃိသတးလဲၣ်န့ၣ် တသ့ၣ်ညါဒံးစ့ၢ်ကီးဘၣ်. ဒီးပၢၤကီၢ်တဖၣ်န့ၣ် တဲဘၣ်သဝီဖိလၢအအိၣ်ဘူးဒီးဃိာ်ကပိာ်ကပၤသ့ၣ်တဖၣ်န့ၣ် လၢကအိၣ်ပလီၢ်အသး မ့ၢ်လၢပှၤဃ့ထူၣ်ဖျဲးသ့ၣ်တဖၣ် ပှၤဃိာ်ဖိလၢအထူၣ်ဖျဲးသ့ၣ်တဖၣ်န့ၣ် မ့ၢ်ပှၤမၤတၢ်ကမၣ်ဖိခဲလၢာ်န့ၣ်လီၤ. တနီၤနီၤန့ၣ်ဒီး ကမၤတၢ်ကမၣ်တဂၤတမံၤတဂၤတမံၤ တနီၤကမၤသံတၢ် တနီၤမ့ၢ်ကမၤလဲၤမၤကၤကသံၣ်ကပၤ အဃိသတးဒီး ပှၤဒီးပှၤထံၣ်စ့ၢ်ကီး သိလ့ၣ် လၢအဟဲတီန့ၢ်ပှၤဃိာ်ဖိလၢအထူၣ်ဖျဲးသ့ၣ်တဖၣ်န့ၣ်စ့ၢ်ကီး, ဒီးသိလ့ၣ်ဝဲန့ၣ် တဲဝဲဒၣ် အနီၣ်ဂံၢ်န့ၣ်မ့ၢ်ဝဲဒၣ် 7 7 N မ့ၢ်ဘျီန့ၣ်ဒီး 9847 န့ၣ်လီၤ. အဝဲအံၤန့ၣ်မ့ၢ် အဂ့ၢ်အကျိၤဟဲသးဒ်လဲၣ်န့ၣ် ပတဲတဘၣ်ဘၣ်. အခီပညီန့ၣ်ဒီး မ့ၢ်တၢ်အ့ၣ်လိာ်ဆိးက့လိာ်ကဲထီၣ်လၢဃိာ်ပူၤအဃိဧါ. မ့တမ့ၢ်ဘၣ်ခီန့ၣ်ဒီး ပှၤဃိာ်ပူၤန့ၣ် အကစၢ်တိာ်ပာ်ဒၣ်ဝဲလၢကစံၣ်ထီၣ်လၢတၢ်တနံၤလီၤ. ဘၣ်မနုၤအဃိသတးလဲၣ်န့ၣ် မီၢ်တကါလၢအဟဲအိၣ်အီၤလၢကါနီၣ်ဂံၢ် 7 N 9847 တဘ့ၣ်အံၤန့ၣ် ဘၣ်ဆၢဘၣ်ကတီၢ်လိာ်သးဒီးပှၤလၢအစံၣ်ထီၣ်သ့ၣ်တဖၣ်န့ၣ် တထံၣ်ဃီလီၤ. အဃိသတးဒီးန့ၣ် ယဆိကမိၣ်သးလၢကဘၣ်မ့ၢ်ဝဲဒၣ် ပှၤလၢဃိာ်ပူၤဒီးပှၤလၢဃိာ်ချၢ ကတဲဆိဘၣ်စၢၤလိာ်သးဝံၤလံ, မုၢ်နံၤဝဲအံၤ တၢ်ဆၢကတီၢ်ဝဲအံၤန့ၣ် ယကမၤပြူသတးဒီးယကစံၣ်ထီၣ်, အဃိသတးဒီးန့ၣ် ဟဲအိၣ်ခိးဆိဘၣ်စၢၤယၤ အဝဲအံၤန့ၣ် မ့မ့ၢ်လၢတၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဟီန့ၣ် ပတဲတဘၣ်ဘၣ်နီၤ, ပတဲတဘၣ်ဘၣ်. ဒီးအဝဲအံၤန့ၣ်မ့ၢ်တၢ်ကစီၣ်ဖုၣ်ကိာ်ဖိသၢခါ လၢဟဲပာ်ဖျါထီၣ်ဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ် လၢတနံၤညါအံၤန့ၣ်လီၤ. တၢ်ဘျုးလီၤ.